လဲၤလၢသရၣ်ဝံၤနီၢ်ဟူဝဲတဲသရၣ်န့ၣ် ထံဆါ, ဆိကမိၣ်ကလဲၤမၤန့ၢ်ကသံၣ်လၢအိၣ်မး မ့ၢ်ကွၢ်လၢ ဃဲၤပဲနီၢ်ဖုၣ်ဖုၣ်ယၤ ဆိကမိၣ်ကလဲၤမၤန့ၢ်ကသံၣ်လၢစ့စ့, ကလဲၤမၤန့ၢ်ကသံၣ်အီၣ်နီၢ်ထီ, ဒီးနတၢ်ဝါထီၣ်, ဒီးလၢနၤမး နကလဲၤ ယဲယကလဲၤလၢသရၣ်အိၣ်ဝဲ, လၢအဲၣ်ဒိးဖံးညၣ်ပှ့ၤထီၣ်ယဲဝဲပှ့ၤယဲ, လဲၤအဲၣ်ဒိးမၤပှ့ၤအီၣ်ဖံးညၣ်တစဲးဝဲ, လၢန့ၣ်မတၤတဂၤလီၤတၢ်န့ၣ်, နသ့ၣ်ညါ လီၤဘျီန့ၣ်ကလဲၤ, အဘျီယဲယကလဲၤလၢသရၣ်နအိၣ်မး, လဲၤသရၣ်အိၣ်လဲၤမၤမနုၤ, ယဲယကလဲၤဖီၣ်န့ၢ်နုၢ်စ့မး, ပလဲၤဘၣ်တကိးလၢ ဘိတုၤလံနဖိဒိၣ်, တဘၣ်ဒံးဘၣ်ဒီး ဘိကတုၤလံ, ယဆိကမိၣ်တတးဖိဒီးတုၤလဲၣ်, ပတဲသရၣ်ကျၢၤမ့ၢ်ကျၢၤယၤ, လဲၤဃၢမၤ ထံဆါ, ကီးမ့ၢ်န့ၢ်နုၢ်စ့နကမၤမနုၤလီၤ, ယၤဒ်မ့ၢ်န့ၢ်နုၢ်စ့ဒီး ယၤဒၣ်မ့ၢ်ဒ်ဘၣ်ဘျးလီၤ, မ့ၢ်န့ၢ်ကသံၣ်အီၣ်ထီယၤဒီး, ယမၤ Korea မုၢ်လၢဖးထီဖးထီအံၤ လၢဖးထီဖးထီအံၤ, နမ့ၢ်န့ၢ်ကသံၣ်နမၤမနုၤ, မ့ၢ်န့ၢ်ကသံၣ်ယကအီၣ်ဘီသးကဲပှၤဃဲၤယဲအံၤ, မ့ၢ်န့ၢ်ကသံၣ်တခါဘၣ်လဲၣ်, ဒ်, အသရၣ် မ့ၢ်တကျၢၤဘၣ်ဒီး ဖီၣ်စၢၤတခါ, ဆိကမိၣ်ကျၢၤ, သရၣ်န့ၣ်တဲဝဲဒၣ်ထံဆါလီၤဝဲလဲၤလၢအိၣ်န့ၣ် အါတက့ၢ်ဘၣ်လီၢ်လီၤ, သရၣ်မ့ၢ်ကျၢၤပှၤဂ့ၤဝဲဒီး, မ့ၢ်ကျၢၤဘၣ်ဒီး, ဘၣ်မၤယၤဖံးထီၣ်တံၢ်ဒီး ဘိကတုၤလံ, ဘိကတုၤလံ, သရၣ်န့ၣ်မံၤကလဲၣ်တသ့ၣ်ညါမံၤတထံၣ်ဘၣ်နီၤ, သရၣ်န့ၣ် နၢ်ဟူဝဲကိးလၢ သရၣ်ကၠီဂ့ၤလၢာ်ဆိကမိၣ်, သရၣ်ကၠီဂ့ၤလၢာ်, အိၣ်ဒံးဖဲ ကဘၣ်စ့ယၤ, သရၣ်န့ၣ် စ့စ့ ဝံၤလံ, တုၤလံ, ပအိၣ်လၢန့ၣ်ဒုး သရၣ်ကဘၣ်အိၣ်လၢန့ၣ်, သရၣ်အိၣ်ဖဲလဲၣ်, သရၣ်ဝံၤ တၢ်လံၤသ့ၣ်ဧၢ, သုဟဲလၢဖုန့ၣ် သုလိၣ်ဘၣ်မနုၤလဲၣ်. တၢ်လီၢ်အိၣ်ဝဲဖုဆိကမိၣ်ကဟဲမၤန့ၢ်ကသံၣ်. ကသံၣ်န့ၣ်ဘၣ်ဃးလၢကသံၣ်မနုၤလဲၣ်, တဲပၠးဖုသ့ဧါ. ကသံၣ်အီၣ်ဘီၣ်လိာ်သး, အီၣ်ထီလိာ်သး, ဒီးကသံၣ်အီၣ်ဝါလိာ်သး. မ့ၢ်မ့ၢ်မ့ၢ်. ဖုတၢ်အိၣ်မးနီၤ, အဃိန့ၣ် ဖုကဟ့ၣ်နၤ ဖုကတဲပၠးနၤနီၤ. ဖုလံၤ နတဲလၢကသံၣ်လၢအီၣ်ထီသး, ဒီးမၤဝါညါန့ၣ် အအိၣ်လီၤမ့ၢ်နီၤ, လိၣ်ကိၢ်တဂ့ၤဖုလံၤ, အဃိန့ၣ် ဖုတၢ်အိၣ်လီၤ, အဃိန့ၣ် ဖုကဟ့ၣ်နၤနီၤ, တလိၣ်ကိၢ်တဂ့ၤ. ကဝဲကသံၣ်တခါအံၤန့ၣ်, နီၢ်ထံအံၤ, အီၣ်မုၢ်အခီတဖျၢၣ်, မုၢ်ထူၣ်တဖျၢၣ်, ဟါလီၤခီတဖျၢၣ်, အခါန့ၣ် နမ့ၢ်အိၣ်ဖဲ ယဲၢ်ပ့ၢ်ခံန့ၣ် နမ့ၢ်အီၣ်န့ၣ် နကထီၣ်တုၤလၢ ယဲၢ်ပ့ၢ်နွံယဲၢ်ပ့ၢ်ဃိးညါ, အဃိန့ၣ် ကသံၣ်ခါအံၤ ဖုကဟ့ၣ်န့ၢ်ပၠးနၤ, မၤမ့ၢ်ကနၤနီၤ, နအီၣ်မ့ၢ်တဘၣ်ဒီးခဲကီး, ကကဲထီၣ်တၢ်ဆူၣ်တၢ်ဆါ, ဖုကဒၢပၠးနၤ. ကသံၣ်တခါအံၤန့ၣ်, ယမၢလီၤ, လၢအကဲဝဲသင်္ကြန်မ့ၢ်အိၣ်န့ၣ်, အဃိန့ၣ် ကသံၣ်လၢ ဒိၣ်တဒိၣ်ဒီးနကွၢ်သးဝါမ့ၢ်နီၤ, တဲကတီၤမ့ၢ်ကနၤနဝါ, နမ့ၢ်အိၣ်ဒ်သိး ယဲၢ်ပ့ၢ်ခံန့ၣ် နမ့ၢ်အီၤန့ၣ် ကထီၣ်တုၤလၢယဲၢ်ပ့ၢ်နွံယဲၢ်ပ့ၢ်ဃိးညါ, အံၤနကွၢ်ဒ်တဖးဒိၣ်ညါကသံၣ်ခါနထံၣ်ယၤအံၤ, အဃိန့ၣ် ယမၢလီၤလၢသင်္ကြန်မ့ၢ်အိၣ်ညါ, ဒ်သိးလၢ ကိးဆူၣ်ချ့, အဃိန့ၣ် ကတဲာ်ကတီၤမ့ၢ်ကနၤနဝါဖုလံၤ, နအဲၣ်ဒိးတမဲာ်သၣ်ဝါမ့ၢ်ယၤ, မ့မ့ၢ်လၢ စးပၠၣ်တခါအံၤဒီး ချါသိကစးပၠၣ်တခါအံၤန့ၣ် တီလီၤအဲၣ်သ့ၣ်န့ၣ် မၢလီၤလၢဖုအိၣ်လီၤ. အဃိန့ၣ် နမ့ၢ်ဟူၣ်န့ၣ် ဝါလိာ်တဲရံၤမ့ၢ်နီၤ, နမဲာ်သၣ်န့ၣ် တဘၢၣ်ခိရံယါခွါမ့ၢ်နီၤ, န့ၣ် ဂ့ၤတဂ့ၤန့ၣ် နပျၢ်သီဝါန့ၣ်နီၤ, တနံၤပျၢ်သၢဘျီ, မုၢ်ဂီၤခီ, မုၢ်ထူ, မုၢ်ဟါလီၤ, တကးဒံးဘၣ်န့ၣ် နတၢ်နုၢ်ထံမ့ၢ်အိၣ်န့ၣ် နပျၢ်န့ၣ်လီၤ, ကျီၢ်နုၢ်ထံဧါ နပျၢ်မ့ၢ် နမ့ၢ်ပျၢ်န့ၣ် ဝါသံသိကဖီလီၤတဘၢၣ်မူခိၣ်ဖီလီၤယၤအအိၣ်န့ၣ် ကပီၤမျးမျးမျးအဃိန့ၣ် စးပၠၣ်ခါန့ၣ် ဂ့ၤနၤ မ့ၢ်တၢ်ဘျုး ဖုလံနၤမ့ၢ်ဖုလံ နလိၣ်မနုၤလဲၣ်. ယလိၣ်ဘၣ်လၢကသံၣ်အီၣ်ဘီၣ်သးဖု, အဲၣ်ဒိးဘီယဲၢ်. အိၣ်ဒီးအိၣ်လၢနဂီၢ်န့ၣ် အိၣ်လၢကိၣ်တဂ့ၤနၤဝဲ, ယဲၢ်တၢ်န့ၣ် သုလိၣ်ဘၣ်န့ၣ် အိၣ်ကိးမံၤဒဲးလီၤဖုန့ၣ်, အဃိန့ၣ်အံၤ ကသံၣ်ခါန့ၣ်သ့ၣ်ညါ, သ့ၣ်ညါဘၣ်ဒီးဖု, ပှၤကိးလၢ PK မး, ကယဲၢ်နထံၣ်သ့ၣ်ဝါကျါအံၤန့ၣ် ဖုတ့လၢအကဲထီၣ်က့ၤလၢ PK မး, နကွၢ်ဒ်အံၤ တၢ်သူတၢ်သၣ်တၢ်မုၢ်တၢ်ဘိတၢ်တံၢ်သ့ၣ်တဖၣ်န့ၣ် ဖုတ့လၢလီၤ, အဃိဒီးဖုယီၤကျဲၣ်ကျီန့ၣ် ကသံၣ်ခါအံၤန့ၣ် ကယဲၢ်ဝဲယိၤကီၢ်ဂ့ၤ လါစ့ဖီဂ့ၤ တဂၤအံၤတဂၤအံၤနီၤ, ပှၤအိၣ်အမဲရကၤဂ့ၤ မၢလီၤလၢဖုအိၣ်လဲၤလဲၣ်လီၤ. ထံၣ်သ့ၣ်မုၢ်ဝၣ်ဘိ တၢ်မုၢ်တၢ်ဘိသ့ၣ်ထူၣ်ကျါန့ၣ် ကဲဝဲဖုတ့လၢအံၤ PK လၢ ကဲဝဲ PK လၢကျဲမး, နကွၢ်အံၤအဂီၤသ့ၣ်ထံၣ် တၢ်မုၢ်တၢ်ဘိတၢ်တံၢ်သ့ၣ်န့ၣ် လိၣ်ကိၣ်န့ၣ် နမ့ၢ်အီၣ်န့ၣ် မုၢ်ဂီၤခီတခွး မုၢ်ထူၣ်တခွး တခီတခွးန့ၣ် နကလီၤခိရံယါခွါ ဝဲနကတီၤလီၤဖုထံၣ်ဧါ, အံၤဖုတီၤမး ဖုအီၣ်တနံၤ မၤမးလီၤ ဖုအီၣ်မးလီၤ, အဃိန့ၣ် တလါတကိးတလါကိး ဖုအီၣ်ပိာ်မးလီၤ, အဃိန့ၣ် PK န့ၣ် ဂ့ၤမး, နမ့ၢ်ဆိးက့ဂ့ၤ နတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤသ့ၣ်န့ၣ် ဟဲလၢဖုအံၤ PK န့ၣ် တမ့ၢ်ကသံၣ်လၢကလီၤဝါကသံၣ်ပ့ၤတီၤမး အဃိန့ၣ် ဂ့ၤထီဘိလီၤ, နမ့ၢ်အီၣ်န့ၣ် နကလီၤဖု ဖုတီၤတံၢ်န့ၣ်ကွၢ်န့ၣ် ပှၤတတီၤဝဲ, အဃိန့ၣ် နမ့ၢ်အီၣ်န့ၣ် ဒ်သိးနၤန့ၣ် နဃဲၤဃဲၤယဲန့ၣ် နကဘီမ့ၢ်နီၤ နကထီထီၣ်ယဲလၢ ဒိၣ်ပိာ်ခွါဒီးကလီၤခိရံယါခွါမ့ၢ်နီၤ, အဃိန့ၣ် အံၤဖုလံ ဖုကနဲၣ်ပၠးနၤလၢ PK အပူၤမးနီၤ, နကဘၣ်အီဒ်လဲၣ် နကဘၣ်မၤဒ်လဲၣ် အဃိန့ၣ် ဖုကနဲၣ်ပၠးနၤ နဖုလံ တၢ်လၢ PK န့ၣ် နကဘၣ်အီၣ်တနံၤသၢခွး, ဂီၤတခွး, မုၢ်ထူၣ်တခွး, ဟါခီတခွး, အဃိန့ၣ်မ့ၢ်အီၣ်ဒ်သိးဖုတၢ်တဲဒီး နၤဒီးတၢ်အိၣ်ဆူၣ်အိၣ်ချ့သ့ၣ်ကဂ့ၤထီၣ်ယံၤ, နညၣ်န့ၣ်ကဝါ, ဝဲန့ၣ် ဒိၣ်ပိာ်ခွါဒီးတဘၣ်ခိရံယါခွါနီၤ, မုၣ်ကနီၤမ့ၢ်ထံၣ်န့ၣ် လီၤဃံထံခံပၢၢ်လီၤ, နပလးဒီးကတီၤဒီးဖုလီၤမ့ၢ်နီၤ, ဖုပလးတီၤတံၢ်မ့ၢ်န့ၣ် ကွၢ်အံၤ အဃိန့ၣ် ဖုလံ ပာ်ဃာ်မ့ၢ်ဂ့ၤနီၤ, အဃိန့ၣ် ဖုလံနၤမ့ၢ်နလိၣ်မနုၤလဲၣ်န့ၣ် ဖုန့ၣ်, ယဲလၢနအိၣ်န့ၣ် လိၣ်နိးစ့မး, နိးစ့လၢမနုၤအဃိလဲၣ် တဲပၠးဖုဒၣ်, နိးစ့ဒီး ယထံၣ်ပပိာ်မုၣ်တဂၤမး ပကသၢမုၣ်နဂီၢ်မး, ဂ့ၤလံ ဖုခ့နၤနဟါ အံၤဖုလံ, အနိးစ့တခါအံၤန့ၣ် ဖဲလၢနထံၣ်တၢ်ပိာ်မုၣ်ဖဲလၢနကွၢ်အီၤဂ့ၤဂၤထံဧါ, အဃိန့ၣ် နကဘၣ်အိးထီၣ်ကဲအံၤဝဲန့ၣ် နကဘၣ်ဒုးအမ့ၢ်တူၢ်တပၤသၢထံၣ် တပၤသၢထံၣ်သၢထံၣ်ဝဲန့ၣ်, နမ့ၢ်က့ၤတလၢန့ၣ် တၢ်ပိာ်မုၣ်န့ၣ် လူၤတခံပတၢ်လၢမ့ၢ်နီၤ, အဃိန့ၣ် နမ့ၢ်တနာ်စၢ်ကွၢ်နီၤ, တၢ်မုၣ်န့ၣ် လူၤပိာ်နခံတဘျီဃီလီၤဖုလံ နပှၤ, သးပ့ၤနီၣ်တဂ့ၤနီၤ, ဖဲကီးနက့ၤတကုာ် နသးပ့ၤနီၣ်ဒီး ဖုမၤစၢၤဘၣ်ဘၣ်, အဃိန့ၣ် ခဲအံၤန့ၣ် ဖုတဲဘၣ်နၤ, မၤဒ်တဂ့ၤနီၤ, အဃိန့ၣ် လၢနမ့ၢ်ထံၣ်ပိာ်မုၣ်နီၤ, ဖုဂ့ၤနၤနၤဝဲ, နမ့ၢ်ထံၣ်ပိာ်မုၣ်န့ၣ်မၤနီၤ, ခဲအံၤမၤတဂ့ၤ တၢ်ဘျုးလီၤဖု, မ့ၢ်မ့ၢ်ဖုလံ က့ၤမ့ၢ်နီၤ. ဖုဒၣ်ပဘၣ်ဒုးလဲၣ်, ကဲယၤ ပဘၣ်ဒုးယၤ, ဘၣ်ဒုးယၤန့ၣ်. အိၣ်ခိး အိၣ်ခိး ကၠီကၠီ ဒ်ဒ်မုၢ်တဲအိၣ်ခိး, ကၠီကၠီ အိၣ်ခိး ဒ်ဒ်မုၢ်တဲကၠီကၠီ, ဒ်ဒ်မုၢ်လီၤယၤ ဒ်ဒ်မုၢ်လီၤ.